ဝဲန့ၣ် ပဟဲထီၣ်အံၤန့ၣ် ဘၣ်က့ၤလီၤကဒါက့ၤ ဟဲဒ်လၢပှၤကညီကစၢၢ်ခိၣ်ကျါ, ပှၤကညီကစၢၢ်ခိၣ်အိၣ်မူအံၤမုာ်ဘၣ်ယၤ, အဝဲသ့ၣ်အိၣ်လီၤတံၢ်အီၤထဲဝါကီၢ်ထဲယဲလီၤအဝဲသ့ၣ်. ဒိလီၤသးတလံ တနံၤ တနံၤမ့ၢ် ဘၣ်ကလဲၤဟးလၢပှၤကညီကစၢၢ်ခိၣ်ကျါလဲၣ်, အိၣ်ဒီးပှၤကညီကစၢၢ်ခိၣ်တဒူၣ်မး, ဘၣ်ကလဲၤကွၢ်ကွၢ်ဒံး, ဘၣ်ကလဲၤကွၢ်ကွၢ်, အဝဲသ့ၣ်မံဂ့ၤမၤသးယါလဲၣ်, လဲၤအီၤပကလဲၤသကိး. လဲၤလံ ဟးဒီးလံ. လၢကျဲမုၢ်ဖးဒိၣ်, ဘၣ်လဲၤတနၣ်ရံၣ်ဘျဲၣ်, လဲၤဟးလိာ်ကွဲ, လဲၤကွၢ်ကွၢ်အဝဲသ့ၣ်တၢ်ဆိၣ်, တၢ်ဆိၣ်ဒၣ်မၤသးယါလဲၣ်ယါဘၣ်. လဲၤလီၤယ family, ယဖိမုၣ်ကနီၤ, ယမါ, ယဖိသဒါ, အကၠီအိၣ်လၢတၢ်လီၢ်ခံကတၢၢ်, တၢ်ပကါထီၣ်နွံဂၤဘျီ, ပဘၣ်အိၣ်ဝဲလီၤဆ့ၣ်နီၤတဂၤတဆီတဂၤတဆီန့ၣ်, အမဲာ်ညါကန့ၣ် အပၢ်ဒီးအဖိမုၣ်, အခ့ၣ်သးကန့ၣ် အမိၢ်ဒီးအဖိသဒါ, လၢတၢ်လီၢ်ခံအကၠီဘုတဂၤလီၤ. လၢတၢ်လီၢ်လၢ အမ့ၢ်ဆှၢလီၤတကဲးတၢ်မဲာ်ညါလီၤ, ပလဲၤတၢ်အိၣ်သးမး ပပျးဒုး, မၤသးယါလဲၣ်, မၤဒီး ကလဲၤဃုအမံၤလၢပှၤကညီကစၢၢ်ခိၣ်ကျါလီၤ, ဟဲကၠိနီတမံၤဘၣ်. ဟဲတုၤလံလၢသ့ၣ်ကျါအံၤ, ကတုၤလီၤ, ယိၤဒုးတယံာ်ဒံးဘၣ်ယိၤ. ပှၤတၢ်ကျဲဒုးက့ၤပၠးဒံးဆိ, မၤဝဲဆိမး. ဟဲလီၤလၢကျဲဖိဝံၤအံၤ ဟးလၢတၢ်ချၢလံဒံး, လၢဘုခ့ကျီကျါအံၤ, တၢ်လီၢ်တၢ်ကျဲဒ်မုာ်မး, ဘုခ့ကျါ, ခ့ကျါဘၣ်ကျါ. What do you expect me? What should I do? I always လၢတၢ်ဖိလီၤ, မုာ်သ့ဒံးဘၣ်လၢ, မုာ်ဘၣ်ဒံး, ကျဲဖိဒုးဘျၢမးအံၤ, ဘျၢတၢ်. Oh, I found Grow Garden. လၢသ့ၣ်ကျါလံဘျီဒုး မုာ်ဒီးလံ, ကလဲၤတုၤလၢပှၤကညီကစၢၢ်ခိၣ်ကျါလီၤအံၤ, ထီၣ်လၢသ့ၣ်ကျါလံ, ပဒ့တကဲးဖိလီၤ. ဘၣ်ခးလံာ်ဒ့ယၤသု, ဘၣ်ခးလံာ်ဒ့ပှၤကညီကစၢၢ်ခိၣ်ကျါသု, လၢတၢ်လီၢ်ဒုးမုာ်ဘၣ်အံၤ. ကစၢၢ်ခိၣ်ကျါဒုးသ့ၣ်ဖိအဖိ, ဘံလးမံတအိၣ်လၢဒံးအကါကျဲ. အိၣ်ဒီးလံာ်ဘီဒံး လံာ်ဃးဒံး, ဃ့ဒီးတၢ်ဘါ. တၢ်တဘီန့ၣ်န့ၣ် ယမ့ၢ်ဒိတၢ်ပူၤကီဒီဒီဒီ ပကဂၤန့ၣ် ပဟဲထီၣ်အံၤန့ၣ် ဘၣ်က့ၤလီၤကဒါက့ၤ, လံာ်ကျါလံာ်ကျါလဲၤလဲၤ, ဘံလးမံအိၣ်လၢၤဘၣ်ဘျီဒံး, ယဆိပှၤကညီဖဲရူကဘၣ်မၤခုၣ်ဒီး, မ့ၢ်လဲၤဒုးဘၣ်လဲၤစးကွၢ် အဝဲသ့ၣ်ဟဲအိၣ်ဖဲန့ၣ်မၤမနုၤလဲၣ်. ဟဲဒ်လၢပှၤကညီကစၢၢ်ခိၣ်ကျါ, ပှၤကညီကစၢၢ်ခိၣ်အိၣ်မူအံၤမုာ်ဘၣ်ယၤ, အဝဲသ့ၣ်အိၣ်ဒီးသံအီၣ်ထဲဝါကီၢ်ထဲယဲလီၤ အဝဲသ့ၣ်. ဟဲဒ်လံ, လၢပှၤကညီကစၢၢ်ခိၣ်ကျါ, ပှၤလီၤဒီးခါသဲးမး, လၢအဝဲကဲဝဲ ပှၤကညီအ မနုၤလဲၣ်, ကရၢခိၣ်မး, တမ့ၢ်သ့ဘၣ်, တမ့ၢ်သ့ဘၣ်, နဟဲအိၣ်ဝဲမုာ်ဧါ, လၢမနုၤလဲၣ်, နသံအီၣ်ဝဲသုဖိသုလံၤထီၣ်ကၠိဖျဲၣ်ဒီးလဲၣ်, လဲၤပရၢလဲၤ ဘၣ်လီၤ တၢ်ဘျီၣ်တဘၢဘၢအံၤ, ပှၤကညီကစၢၢ်ခိၣ်ရံၣ်ဘၣ်ဒီးယၤ ပှၤသ့ၣ်ညါကိးဂၤဒဲးလီၤ သုဟဲလီၤထံဖဲန့ၣ်ဧါ. ဝါ ပှၤကညီကစၢၢ်ခိၣ်ဖီမ့ၤကွၢ်ဘဲမး, ဘဲဆံးဒီး, ယမ့ၢ်ဝံၤလံ, ဘၣ်မဲာ်လီၤ, လီၤဘဲလံ, မၤက့လၢဖီဒုးယမ့ၢ်ဝံၤလံ ဘဲဟဲထီၣ်လၢဝ့ၢ်ပူၤညါဒီး, နသံလၢကစၢၢ်ခိၣ်လီၤ သုမ့ၢ်ပၢလီၤစဲၤခံဒီးလီၤ, ပှၤဒ် ပှၤကညီကစၢၢ်ခိၣ် ဖီမ့ၤ လၢဒူသဝီမး, လၢဒူသဝီ မံဂၤ, မံဂၤ, မ့ၢ်ပမံဘၣ်နအီၣ်ကကကွၢ်ပသ့, လၢနချံထံၣ် လဲၤလီၤလူန့ၣ် လဲၤဘၣ်တဆံဃုမံးနံးညါ ပဲတံၢ်ဒီးအံၤဖျါ, မံမနုၤမံလၢတၢ်ဟဲတုၤ အဝဲနပှၤညဲ အိၣ်ခိးတုၤနပှၤညဲဟဲတုၤမး ခံခါမဟါနပှၤညဲ ဟဲဆိး 40 လီၤတံၢ်ဝဲမး ဘဲလီၤ နဟးလီၤကွဲလၢဒ်နမံဘၣ်, ဘၣ်ဝဲ, လဲၤလဲၤကိးဖိထံကျါ လဲၤလဲၤဒၢးချံလဲၤလဲၤ, ဒၢးန့ၣ် ဧါ, ဒၢးန့ၣ်လီၤဘၣ်ငါ, လဲၤငါဝံၤလၢချံတရီလဲၤ, နဘၣ် သံကွၢ်ယလီၤကဟဲကိးသံယၤန့ၣ်, တၢ်လၢပှၤကညီကစၢၢ်ခိၣ်ဒီးအါတက့ၢ်တကၤဆ့ကၤဘၣ်ဒံးဧါ, လၢယၤသဘှါဘူးလၢဝ့ၢ်ပူၤဘၣ် ဘၣ်ဘူးလၢဝ့ၢ်ပကၤဆ့ကၤမး မုာ်မး, ဖဲဒံးဝဲအဖိမုၣ်တဒါဂ့ၤဒိၣ်တၢ်ဂ့ၤဘၣ်, ထံဆံးအဖိမုၣ်ကနီၤ, ဘၣ်မနုၤပှၤကညီဘၣ်တဒ်သိးဒီးကလီၤဝါမး, ပှၤကညီတနၢၤလီၤဘၣ်တဂၤတဂၤခံဂၤ ပှၤကိးလံ လဲၤအီၣ်မ့ၤဝဲ ပဟဲလၢဝ့ၢ်ဝဲယဲ ပှၤဘၣ်ဒိမး, အဃိဘၣ်လဲၤအီၣ်မ့ၤဒီး ပှၤကညီကစၢၢ်ခိၣ် ဘၣ်လဲၤလၢမဲာ်ညါစဲး ဒီးသုမၤ သုအမ့ၢ်လၢစပွဲခိၣ်ဘၣ်, ဒီးဒံမုၢ်ဒီးဒံချံဘဲတံၢ်ဒီး ကွၢ်ဖိကွၢ်မါချုးဘၣ်, ပှၤလၢအဖဲမ့ၢ်ပှဲၤဆိတဂၤဝံၤလီၤ. အီၣ်ဝံၤလီၤသ့က့ၤမးလီၤခီဒီး ပှၤဖးလံနီၤအဖိမုၣ်ကနီၤမံ, ဝးလီၤလံ ဘၣ်ဒ်တၢ်ကဘၣ်အီၤ, ညၣ်ထံလီၤမး, မတၤဂီၤလဲၣ် ယဝဲနီၤဘၣ်, ဒိးန့ၣ် မ့ၢ် နတုၤခါနံၤလီၤ, ဖျိးန့ၣ်မ့ၢ်ကီး လၢန့ၣ် ဖဲန့ၣ် တၢ်ဒိၣ် လၢလၢလၢ တၢ်ထံၣ်နတီၤမံဘၣ် လဲၤမးနဒဲဟဲစိာ်နီတမံၤန့ၣ် ဝးလၢပှၤမံၤအါတမ့ၢ်စှၤဘၣ် ဘၣ်ခဲဘၣ်နီၤ ယသဝဲမံန့ၣ်ဘၣ်အီၣ်စၢၤစၢၤလၢအနီၢ်ဒိၣ်လံဒံးဧါ မုၢ် ကီးန့ၣ်အီၣ်ညါထံဘၣ် ဝါ သူအမ့ၢ်ဝဲ သူအမ့ၢ်လၢ သူဖျိးလီၤ သူအိၣ်ဆူၣ်လီၤ သူဖျိးလီၤ အမ့ၢ်လၢသူဖျိးလၢလၢကွၢ်ဒဲးလီၤ နီၢ်မံဘၣ် အဝဲဒၣ်မၤအါ နကမၤဘူးသံကၠိဧါ ဘၣ်မဲ အမ့ၢ်ဝံၤဘဲဘၣ် နီၢ်မံဘဲအမ့ၢ် အမ့ၢ်ဘဲလၢၤဘၣ် သုအမ့ၢ်ကီသုဝဲသုသးခီတၢ်ကိၢ်ဘၣ် နီၢ်မံဘဲလီၤ အကဒိၣ်ဒၣ်ဆူညါဆီဘျဲညါဘၣ် အမ့ၢ်ဝံၤလံ ဘျီဒုးအကတဲတၢ်လဲၤတဂၤရၢ်လီၢ်လီၤ ဝါလၢဖုမၤယဝဲ နကွၢ်က့ၤနချံဧါ တဘျီကါ တၢ်လီၢ်မုာ်ဘၣ် လွဲဒုး ယဘှံးမး ပဟဲကွၢ်က့ၤ ပတၢ်လီၢ်တၢ်ကျဲမးလၢပဖုဘှံးန့ၢ်ဝဲန့ၣ် က့ၤထီၣ်ကဒါကလံ ဟဲကီဒ်ဟဲကၢ်နၤပှၤတဂၤအံၤ က့ၤဝဲနဘၣ်က့ၤကၠိအံၤ တၢ်အံၤပှၤလဲၣ် ယဖိဒါဒုးလဲၣ်ဘၣ် ဟဲဒီးဝဲဟဲကၢ်နၤကရဲကရဲ က့ၤဝဲနဘၣ်က့ၤကၠိ ဟဲကဒုးလၢတကိးကျါလံ က့ၤလီၤ က့ၤဝဲခုတဘၣ်က့ၤမၤတၢ်မၤဒံး လၢ ဘၣ်ဃ့တၢ်မၤဂၤအံၤ က့ၤလီၤ က့ၤဂဲၤထံ အိၣ်ဒ့ၣ်ဒီးဝဲတဖှဲး အိၣ်ဝဲ ကၠီဒီးမုာ်မး ဘၣ်က့ၤဂဲၤထံဝဲက့ၤလီၤ က့ၤလံ တဘျီဒုး ပက့ၤထံဒီးပက့ၤလီၤ ဒိကသးလၢခံတဘျီ ဝဲ မုၢ်နကထီၣ်ကါယၤ မ့ၢ် ဒိကသးလၢခံ bye bye. ဘၣ်ကၠိခိၣ်ဟဲလီၤလုၢ်ထံမးအံၤ ကလၢသုဂ့ၤ က့ၤလီၤ လွဲလံ ဝံၤလံ ဟဲလၢကစၢၢ်ခိၣ်ကါဝံၤ ဘၣ်က့ၤလီၤ ပဟဲလုၢ်ပှၤကစၢၢ်ခိၣ်အထံဝံၤလံလၢ swimming pool ဟဲလၢသ့ၣ်ကျါ က့ၤလၢသ့ၣ်ကျါလီၤအံၤ မုာ်မး.